လၢအဂ့ၤ ဒီပုၢ်ဒီဝဲၢ်သံၣ်ဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Transborder News အတၢ်ကစီၣ်တခါ, တၢ်ကစီၣ်တခါန့ၣ် ကွဲးလီၤဝဲဒၣ်အခိၣ်တီ တဲဝဲဒၣ် KNU ไม่เชื่อมินอ่องหล่าย ต้องการเจรจาสันติภาพกับกองกำลังฝ่ายต่อต้านจริง ระบุขณะกำลังเชิญก็เข่นฆ่า ทิ้งระเบิดต่อเนื่อง แนะย้อนดูอดีต ไม่เคยปฏิบัติตามหลักการของอาเซียน အဝဲန့ၣ်မ့ၢ်တၢ်ကစီၣ်ခိၣ်တီ, တဲဝဲဒၣ်လၢ KNU တကပၤ တနာ် မင်းအောင်လှိုင် ဘၣ် လၢအဝဲကီၣ်ကးသူၣ်ထီၣ်ဝဲဒၣ်တၢ်မုာ်တၢ်ခုၣ်နီၢ်ကီၢ်န့ၣ်, ဘၣ်မနုၤအဃိသတးလဲၣ် တဲဝဲဒၣ်ဖဲအဝဲကွဲမုာ် ပှၤလၢကလဲၤမၤတၢ်ပတုာ်တၢ်ခးအခါန့ၣ် မၤသံပှၤကညီ ဟဲတၢၤလီၤမ့ၣ်ပိၢ်သ့ၣ်တဖၣ်ရုၢ်ရုၢ်လီၤ. ဝံၤဘျီန့ၣ် တဲဝဲဒၣ်နက့ၤကွၢ်ကဒါ ကွၢ်လၢအပူၤကွံာ်န့ၣ် တထံၣ်မးတမၤပိာ်ထွဲ အာဆီယံတၢ်အၢၣ်လီၤဘၣ် တဲဝဲဒၣ်တၢ်လၢပယီၤအံၤန့ၣ်, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 24 4 2026 ဖဲအပူၤကွံာ် 5 နၣ်ရံၣ် ဖဲအပူၤကွံာ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ ဒီးတဲဝဲဒၣ်ဖဲမဟါတနံၤ လါထီၣ် 23 သီန့ၣ်ဒီး ပှၤလၢအပာ်ဖျါထီၣ်တၢ်အံၤမ့ၢ်ဝဲဒၣ် ပဒိၣ်တီနံၤ အဝဲမ့ၢ်ဝဲဒၣ် KNU ပှၤကတိၤတၢ်ပၢ အဝဲပာ်ဖျါထီၣ်ဝဲဒၣ်ဒီး Transborder News တၢ်ကစီၣ် ဘၣ်ဃးဒီး မင်းအောင်လှိုင် အတၢ်ကွဲမုာ်ဝဲဒၣ်ကလုာ်ဒူၣ်ပှၤစိာ်တၢ်စုကဝဲၤသ့ၣ်တဖၣ် လၢကလဲၤမၤပတုာ်တၢ် ကလဲၤမၤသကိးတၢ်မုာ်တၢ်ခုၣ် ဝံၤဘျီန့ၣ်ဒီး ပတုာ်သကိးတၢ်ခးဆူအသီတဘျီ တဲဝဲဒၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါ ပဒိၣ်တီနံၤတဲဝဲဒၣ်လၢ ไม่ใช่เรื่องใหม่ တမ့ၢ်တၢ်ဂ့ၢ်လၢအသီဘၣ် တဲဝဲ เพราะว่าหลังการยึดอำนาจในปี 2564 เขาก็เรียกร้องมาหลายรอบแล้ว ဘၣ်မနုၤအဃိသတးလဲၣ် တဲဝဲဒၣ်ဖဲ မင်းအောင်လှိုင် ဟံးဆူၣ်တၢ်စိတၢ်ကမီၤဖဲ 2021 ဝံၤအလီၢ်ခံန့ၣ်ဒီး အကွဲမုာ်ကလုာ်ဒူၣ်သ့ၣ်တဖၣ်လၢလဲၤမၤတၢ်မုာ်တၢ်ခုၣ်တဘျုးဘျီလံ แต่ขณะที่เชิญเจรจากองกำลังพม่าก็เข่นฆ่าทำลายชุมชน ဖဲအကွဲမုာ်ဝဲဒၣ် အဆၢကတီၢ်ခါဒၣ်လဲာ်လၢအပူၤကွံာ်သနာ်က့ ဖဲအကွဲတၢ်ခါန့ၣ် အမၤသံနၤ မၤဟးဂီၤဒူသဝီ လဲၤတၢၤလီၤမ့ၣ်ပိၢ်ထီဘိလီၤ တဲဝဲဒၣ် အတၢ်န့ၣ်နးထီၣ်ဝဲဒၣ်ရုၢ်ရုၢ်လီၤ. အဃိသတးဒီးန့ၣ် ပဒိၣ်တီနံၤတဲဝဲဒၣ်ခါခါအံၤန့ၣ် ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်ကဲထီၣ်က့ၤဝဲဒၣ် IDP သ့ၣ်တဖၣ် ခဲလၢာ်လၢကီၢ်ပယီၤပူၤန့ၣ် ကအိၣ်အဂၤလွံၢ်ကကွဲၢ်ယဲၢ်ကကွဲၢ်ညါ တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်လၢ ซึ่งผลลัพธ์ที่ปรากฏชัดเจน ดังนั้นสิ่งที่พลเอกมินอ่องหล่ายทำไม่มีอะไรเปลี่ยนแปลงเลย အဃိသတးဒီးအဝဲန့ၣ်ဒီး အသူၣ်အသၣ်ဖျါထီၣ်ခြၢကလးတဲဝဲ, အဖျါထီၣ်ခြၢကလးလီၤ. အဃိန့ၣ် တဲဝဲဒၣ်တၢ်လၢ မင်းအောင်လှိုင် မၤဝဲဒၣ်န့ၣ် ပတထံၣ်တၢ်ဆီတလဲအိၣ်ထီၣ်နီတမံၤဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်တဲဝဲဒၣ်ကကးအံၤ ตอนนี้ก็ทำการเลือกตั้งแบบหลอกๆ เขาก็กลายเป็นประธานาธิบดีแล้ว ပဒိၣ်တီနံၤတဲဝဲဒၣ်လၢခါခါအံၤဒီး မၤထီၣ်ဝဲဒၣ်တၢ်ဃုထၢ အယီၤအဘျၣ်အလံၣ်အလီ ဒ်သိးဒီးပှၤကလံၤန့ၢ်ပှၤဖိသၣ်န့ၣ် ဒီးမၤဝ့ၤမၤဝီၤခါခါအံၤ ပျဲကဲထီၣ်ကီၢ်ခိၣ်လံ တဲဝဲဒၣ်. แต่สำหรับพวกเราไม่เห็นความเปลี่ยนแปลงอะไรเลย เป็นเพียงการเปลี่ยนเสื้อผ้าจากทหารเป็นชุดพลเรือน ပဒိၣ်တီနံၤတဲဝဲဒၣ်လၢပဂီၢ်န့ၣ် တၢ်ဆီတလဲတအိၣ်နီတမံၤ နကွၢ်ဃီၤတဘျီလီၤ. အဃဲၣ်လီၤက့ၤဝဲဒၣ်သုးဆ့ကၤဒီး ကၤထီၣ်ကဒါက့ၤကမျၢၢ်ဆ့ကၤလီၤ. တၢ်အသီတအိၣ်ဘၣ် တဲဝဲဒၣ်. ดังนั้นสิ่งเหล่านี้ปรากฏชัดเจน การเข่นฆ่าทำร้ายประชาชน เผาทำลายบ้านเรือนและชุมชน ไม่จบไม่สิ้นสักที တၢ်မၤသံမၤဝီ တၢ်မၤဒၢၣ်မၤလီၤပှၤသဝီ တၢ်ဒွဲၣ်ပှၤဒၢးပှၤလီ ဒွဲၣ်ပှၤဒူပှၤသဝီသ့ၣ်တဖၣ်န့ၣ် အကတၢၢ်အကတၢၢ်တသ့နီတဘျီဘၣ်. พวกเราอยากจะบอกว่าประเทศพม่าในฐานะสมาชิกสมาคมประชาชาติเอเชียตะวันออกเฉียงใต้ หลักห้าประการ หรือฉันทามติห้าข้อที่อาเซียนเห็นชอบเมื่อเมษา 2564 พม่าไม่ปฏิบัติตามสักข้อเลย ပဒိၣ်တီနံၤ กล่าว ဝံၤဘျီန့ၣ်ဒီး ပဒိၣ်တီနံၤလဲၤယၢၤထီၣ်က့ၤဝဲတဲဝဲဒၣ်လၢ ပယီၤန့ၣ် ဒ်အဝဲမ့ၢ်ဝဲဒၣ် အာဆီယံထံကီၢ် ခီပညီမ့ၢ်ဝဲဒၣ်ကီၢ်စၢဖှိၣ်လၢအာဆီယံထံကီၢ် ဒီးလၢအပူၤကွံာ်န့ၣ် လါအ့ဖြ့ၣ် 2021 န့ၣ်ဒီး တဲဝဲဒၣ်ပထံၣ်ဘၣ်လၢ အာဆီယံန့ၣ် မၤသကိးဝဲဒၣ်တၢ်အၢၣ်လီၤသကိးယဲၢ်ထံၣ် အဃိသတးဒီးန့ၣ် တဲဝဲဒၣ်ဖဲန့ၣ်လီၤ ပတထံၣ် မင်းအောင်လှိုင် မၤနီတထံၣ်ဘၣ်. အဝဲန့ၣ် ပဒိၣ်တီနံၤယၢၤထီၣ်တဲထီၣ်ဝဲဒၣ် ကးကးန့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ โฆษก KNU กล่าวว่า หนึ่ง การหยุดยั้งการใช้ความรุนแรงในพม่าโดยทันที ต้องหยุดยั้งการใช้ความรุนแรงในพม่าโดยทันที ပဒိၣ်တီနံၤန့ၣ် တဲဝဲဒၣ်လၢ တိခိၣ်တထံၣ်န့ၣ် ကဘၣ်ပတုာ်ကွံာ်တၢ်သူတၢ်ဆူၣ်မဲာ်ခဲမဲာ်လၢကီၢ်ပယီၤပူၤတထံၣ်ဃီ, และทุกฝ่ายต้องใช้ความยับยั้งชั่งใจอย่างเต็มที่ ขณะนี้ไม่มีสิ่งใดปรากฏให้เห็นเลย ကိးကပၤန့ၣ် ကဘၣ်အိၣ်ဒီးတၢ်ပၢၤသူၣ်ပၢၤသး ဘၣ်ဆၣ်သနာ်က့ခဲအံၤန့ၣ် ပတထံၣ်တၢ်ဖျါထီၣ်အမိၢ်လံၤမိၢ်ပှၢ်နီတမံၤဘၣ်. กองทัพพม่าไม่เคยปฏิบัติตามมติที่ตกลงกันไว้เลย ပယီၤသုးန့ၣ် တမၤပိာ်ထွဲအတၢ်အၢၣ်လီၤလၢအပူၤခံနီတထံၣ်ဘၣ် ดังนั้นเราไม่เห็นผลลัพธ์เชิงบวก หรือแนวทางที่สว่างเลย အဃိသတးဒီးန့ၣ် တဲဝဲဒၣ် ပတထံၣ်တၢ်ခဲလၢာ် လၢကဂ့ၤထီၣ်ဝါထီၣ် plus အဂီၢ်န့ၣ် တအိၣ်ဘၣ် ဒီးမၤသးဒ်သိးဒီး ပတထံၣ်စ့ၢ်ကီးကျဲလၢတၢ်ကပီၤနီတစဲးဘၣ်န့ၣ်လီၤ. ခံထံၣ်တထံၣ် อาเซียนจะให้ความช่วยเหลือผ่านศูนย์ประสานงานความช่วยเหลือด้านมนุษยธรรมของอาเซียน แต่ความเดือดร้อนของประชาชนที่เราเห็นในทุกวันนี้เกิดจากการดำเนินการของมินอ่องหล่ายที่ทิ้งระเบิดในชุมชน တဲဝဲဒၣ်ခံထံၣ်တထံၣ်န့ၣ် อาเซียนန့ၣ်ဒီး ကမၤစၢၤဝဲဒၣ်တၢ် ခီဖျိဝဲဒၣ်လၢ อาเซียน ပကတဲဒ်လဲၣ်ဃီလဲၣ် တၢ်မၤစၢၤ ပှၤတၢ်ဒိသူၣ်ဒိသး အတၢ်မၤစၢၤလၢ อาเซียน မ့ၢ် ကိးဝဲဒၣ်လၢ AHA Center ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်ပှၤသဝီဖိအတၢ်ဘၣ်ကိၢ်ဘၣ်ဂီၤခါခါအံၤန့ၣ် ကဲထီၣ်သးလၢမတၤဒုအဃိလီၤ. ကဲထီၣ်ဝဲဒၣ်သးလၢ မင်းအောင်လှိုင် အတၢ်လဲၤတၢၤလီၤ ဒူပူၤသဝီပူၤဒီးကျိဖးဒိၣ်သ့ၣ်တဖၣ်န့ၣ် ပှၤကိးနီၢ်ဂၤဒဲးထံၣ်တဲဝဲဒၣ် และทุกคนก็รับรู้ จึงมีผู้ที่ต้องหนีตายมาจนทุกวันนี้ အဃိသတးဒီးန့ၣ်ဒီး ပှၤကိးဒံနီၢ်ဂၤဒဲးသ့ၣ်ညါဝဲဒၣ်လီၤ. ပှၤဘၣ်စံၣ်တၢ်ဒုး ဘၣ်စံၣ်ပလဲၤသးလၢတၢ်သံတၢ်ပှၢ်န့ၣ် တုၤလၢမုၢ်မဆါတနံၤညါအံၤ เราทราบว่าหลายฝ่ายต้องการเข้าไปให้ความช่วยเหลือ ပသ့ၣ်ညါနီၢ် ကိးကပၤဒဲးကိးဒံကိးဂၤ ဘၣ်တၢ်လဲၤနုာ်လီၤမၤစၢၤတၢ်လၢကီၢ်ပယီၤပူၤ แต่ในความเป็นจริงพื้นที่กองทัพพม่าสามารถควบคุมได้เหลือไม่มากแล้ว အနီၢ်ကီၢ်န့ၣ် တဲဝဲဒၣ်ဒ်သိးပသ့ၣ်ညါန့ၣ် တၢ်လီၢ်လၢပယီၤသုးဒိၣ်စိက့ၤန့ၣ် အိၣ်တ့ၢ်က့ၤတအါလၢၤဘၣ် ခါခါအံၤန့ၣ် เหลือไม่มากแล้ว พื้นที่ส่วนใหญ่ตกอยู่ในการควบคุมของกองกำลังชาติพันธุ์ အဃိသတးဒီးန့ၣ် တဲဝဲဒၣ် တၢ်လီၢ်ခါခါအံၤ အါဒၣ်တၢ်တက့ၢ်န့ၣ် ကဲထီၣ်က့ၤဝဲဒၣ်လၢပှၤစူးတၢ်စုကဝဲၤသ့ၣ်တဖၣ်အတၢ် หาความช่วยเหลือด้านมนุษยธรรมส่งผ่านพลเอกมินอ่องหล่าย ซึ่งไม่สามารถควบคุมพื้นที่ส่วนใหญ่ได้ ก็เท่ากับความช่วยเหลือนั้นไปไม่ถึงคนส่วนน้อย ไปถึงคนส่วนน้อย အဃိသတးဒီးန့ၣ် တဲဝဲဒၣ်နမ့ၢ်အဲၣ်ဒိးလဲၤမၤစၢၤပှၤကီၢ်ပယီၤလၢအစံၣ်တၢ်ဒုးတၢ်ယၤသ့ၣ်တဖၣ် နဘၣ်မၤစၢၤခီဖျိလၢကလုာ်ဒူၣ်သ့ၣ်တဖၣ်အံၤလီၤ. နလဲၤမၤစၢၤလၢ မင်းအောင်လှိုင် တၢ် အတၢ်စိကမီၤအိၣ်တ့ၢ်က့ၤပူၤစဲးပူၤမှဲၤလဲၣ်. နမ့ၢ်လဲၤမၤစၢၤလၢ မင်းအောင်လှိုင် တၢ် ခီပညီတၢ်ဖံးစၢၤမၤစၢၤသ့ၣ်တဖၣ်ကလဲၤတုၤလၢပှၤနီၣ်ဂံၢ်စှၤဒိၣ်မးအအိၣ်န့ၣ်လီၤ. กองทัพพม่าพยายามสกัดกั้นช่องทางความช่วยเหลือต่างๆ ทุกช่อง ပယီၤသုးန့ၣ် ပံးဃာ်ဝဲဒၣ်တၢ်ဖံးစၢၤမၤစၢၤအကျိၤအကျဲကိးဘိဒဲး ดังนั้นถ้าเราต้องการให้ความช่วยเหลือตกถึงประชาชนส่วนใหญ่ เขาจะต้องเป็นคนเปิดทาง ไม่ควรสกัดกั้นความช่วยเหลือ และไม่ควรใช้ความช่วยเหลือด้านมนุษยธรรมเป็นเครื่องมือในการเพิ่มอำนาจให้กองทัพพม่า အဃိသတးဒီးန့ၣ် တဲဝဲဒၣ်နမ့ၢ်အဲၣ်ဒိးဟ့ၣ်တၢ်ဖံးစၢၤမၤစၢၤသ့ၣ်တဖၣ်လဲၤတုၤလၢပှၤသဝီဖိသ့ၣ်တဖၣ် အစုပူၤခဲလၢာ်န့ၣ် ပယီၤကဘၣ်အိးထီၣ်ကျဲ တဘၣ်ကးတံာ်ဃာ် တဘၣ်ပံးဃာ်တၢ်ဖံးစၢၤမၤစၢၤသ့ၣ်တဖၣ်အကျိၤအကျဲဒ်အံၤဘၣ် တဲဝဲဒၣ်. အဝဲန့ၣ်ဒီး ပဒိၣ်တီနံၤအတၢ်စံးတၢ်ကတိၤသ့ၣ်တဖၣ်အကျါခံထံၣ်တထံၣ် သၢထံၣ်တထံၣ်န့ၣ် တဲဝဲဒၣ်လၢ ทุกฝ่ายที่เกี่ยวข้องควรเริ่มกระบวนการเจรจา เพื่อหาทางออกอย่างสันติ တဲဝဲဒၣ်ကိးကပၤဒဲးလၢအဘၣ်ထွဲလိာ်သးန့ၣ်ဒီး ကဘၣ်ဃၣ်လီၤခိၣ်ကတိၤသကိးတၢ်လၢတၢ်မုာ်တၢ်ခုၣ်လံ လၢပှၤသဝီဖိသ့ၣ်တဖၣ်တၢ်ဘၣ်ဘျုးဖီခိၣ် การเจรจานั้น KNU ไม่เคยปฏิเสธเลย နီၢ်ကီၢ်န့ၣ်ဒုးတဲဝဲဒၣ်တၢ်ကတိၤသကိးတၢ်မုာ်တၢ်ခုၣ်န့ၣ် ပဝဲဒၣ် KNU ပတသမၢနီတထံၣ်ဘၣ်. ဘၣ်ဆၣ်သနာ်က့ဒီး နီၣ်ဂံၢ်တၢဒီးနီၣ်ဂံၢ်ခံ လၢသးတဲတ့ၢ်ဖဲမုၢ်ကၢၢ်န့ၣ် မ့ၢ်တကဲထီၣ်ပာ်ထီၣ်ဘၣ်န့ၣ် နီၣ်ဂံၢ်သၢသနာ်က့ကဲထီၣ်တသ့ဘၣ်. ဝံၤဘျီန့ၣ် တဲဝဲဒၣ်လၢ กลุ่มที่เคยลงนามในข้อตกลงหยุดยิงทั่วประเทศ NCA สำหรับเราพูดชัดเจนว่าหลักการ NCA ที่สำคัญที่สุดคือการไม่ใช้ความรุนแรง တဲဝဲဒၣ်ပှၤလၢအလဲၤမၤတ့ၢ်လံ NCA လၢအပူၤကွံာ်သ့ၣ်တဖၣ်န့ၣ်ဒီး အနီၢ်ကီၢ်န့ၣ်ဒုးပတဲလံမး တၢ်လၢ NCA န့ၣ် တဲဝဲဒၣ် တဘၣ်တၢ်သူတၢ်ဆှုၣ်မဲာ်ကဲၤမဲာ်တၢ်ကၠူကၠူကီၢ်တခါဘၣ်. ဘၣ်ဆၣ်သနာ်က့ တဲဝဲဒၣ် မ့ၢ် online န့ၣ်လီၤ မ့ၢ်ပှၤလၢတမၤပိာ်ထွဲဝဲဒၣ်တၢ်အၢၣ်လီၤတထံၣ်အံၤ တမၤဝဲဒၣ်နီတစဲးဘၣ်ဃးလီၤ. အဃိသတးဒီးန့ၣ် လုၢ်သ့ၣ်ခါပတာ်ဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် ဒီးသူဝဲဒၣ်တၢ်ဆှုၣ်မဲာ်ကဲၤမဲာ် ဟံးဆူၣ်ဝဲဒၣ်တၢ်စိတၢ်ကမီၤ แนวทางในการแก้ปัญหามีมากมาย แต่เขากลับละเมิดหลักการสำคัญของ NCA အနီၢ်ကီၢ်န့ၣ် တဲဝဲဒၣ်လၢတၢ်စိတၢ်ကမီၤ တၢ်ကီတၢ်ခဲလၢနကသူအီၤန့ၣ် ဝံသးစူၤ အနီၢ်ကီၢ်န့ၣ် နကဃဲၣ်လီၤဘၣ်စဲတၢ်ကီတၢ်ခဲကဲလၢ အကဲထီၣ်သးသ့ၣ်တဖၣ်န့ၣ် ကျဲအိၣ်အဘိဘိ, ဘၣ်ဆၣ်သနာ်က့ဒီး မ့ၢ်အီၤလဲၣ် ဃုထၢဝဲဒၣ်လၢကလုာ်သ့ၣ်ခါပတာ်ဝဲ NCA အတၢ်ဘျၢသ့ၣ်တဖၣ်န့ၣ်လီၤ. ซึ่งเป็นวัฒนธรรมการเมืองแบบใหม่ที่เราได้ตกลงกัน พระโดตอนนี้ได้กล่าวไว้ เขากลับละเมิด အဃိသတးဒီးန့ၣ် တဲဝဲဒၣ် တၢ်အၢၣ်လီၤအီလီၤသ့ၣ်တဖၣ်လၢပမၤတ့ၢ်န့ၣ်ဒီး ပယီၤသ့ၣ်တဖၣ်မၤဝဲဒၣ်တန့ၢ်နီတထံၣ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ် မ့ၢ်က့ၤဝဲဒၣ်ပတၢ်စံးကတိၤသကိးလၢအသီခီပညီတၢ်ဒ်အံၤမ့ၢ်အိၣ်ထီၣ်န့ၣ်ဒီး ပတလဲၤမၤ ပတလဲၤစံးလဲၤကတိၤဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် โฆษก KNU กล่าวว่า ดังนั้น สิ่งที่พลเอกมินอ่องหล่ายพูดในตอนนี้ ไม่มีความหมายอะไรแล้ว ခဲကနံၣ်န့ၣ် တဲဒၣ် မ့ၢ်အီၤလဲၣ် တၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး ခီပညီတအိၣ်နီတမံၤဘၣ် ไม่เหลือความชอบธรรมที่อ้างถึงหลักการ NCA ကယၢၤထီၣ်ဝဲဒၣ် NCA အဂီၢ်န့ၣ် အလဲၤသးတသ့လၢၤဘၣ် เพราะผลกระทบและสิ่งที่เกิดขึ้นในปัจจุบันเป็นสิ่งที่เขาเป็นผู้ทำลายเอง ဘၣ်မနုၤအဃိသတးလဲၣ် အဝဲမ့ၢ်ပှၤတဂၤလၢလုၢ်သ့ၣ်ခါပတာ်တမၤပိာ်ထွဲ NCA အတၢ်နၢၣ်လီၤဘၣ် အဃိသတးဒီးန့ၣ် တၢ်လၢပိာ်ထွဲထီၣ်အခံ သ့ၣ်တဖၣ် ဒ်သိးဒီးပသ့ၣ်ညါအသိးအံၤ မ့ၢ်ဝဲဒၣ် အဝဲမ့ၢ်ပှၤလၢအမၤဟးဂီၤ NCA လၢအနီၢ်ကစၢ်ဒၣ်ဝဲန့ၣ်လီၤ. တဲဝဲဒၣ် ดังนั้น ถ้าเขาต้องการเจรจาสันติภาพ เราไม่ปฏิเสธ แต่เขาต้องถามตัวเองก่อนว่าควรทำอะไร အမ့ၢ်အဲၣ်ဒိးမၤတၢ်မုာ်တၢ်ခုၣ်န့ၣ် ပဝဲဒၣ်နာ်က့န့ၣ် ပတသမၢဘၣ် ဘၣ်ဆၣ်သနာ်က့ဒီး အဝဲဘၣ်သံကွၢ်လီၤ အနီၢ်ကစၢ်သးမး အဝဲကမၤဝဲဒၣ်ဒ်လဲၣ်ခီလဲၣ်န့ၣ်လီၤ. กองทัพเผด็จการทหารพม่าไม่เคยให้ทำให้ประชาชนอยู่อย่างสงบสุข แต่กลับสร้างความเดือดร้อนให้กับประชาชน ပဒိၣ်တီနံၤတဲဝဲဒၣ်လၢပယီၤသုးန့ၣ် တဒုးအိၣ်မုာ်အိၣ်ခုၣ်ပှၤသဝီဖိပှၤခူဖိဝ့ၢ်ဖိဘၣ် တဲဝဲဒၣ် အမဲာ်ညါန့ၣ် ဒုးကဲထီၣ်တၢ်ကိၢ်တၢ်ဂီၤလၢပှၤသဝီဖိသ့ၣ်တဖၣ်အဂီၢ်ထီဘိတပယူာ်ဃီ ประเทศที่เคยรุ่งเรืองในภูมิภาคตะวันออกเฉียงใต้ วันนี้กลับเต็มไปด้วยความยากจน ความยากลำบาก และความรุนแรง มีผู้พลัดถิ่นนับล้าน และผู้อพยพแนวชายแดนนับแสน တဲဝဲဒၣ်နီၢ်ကီၢ်န့ၣ် ကီၢ်ပယီၤန့ၣ် မ့ၢ်ထံကီၢ်တဘ့ၣ်လၢအမုာ်အခုၣ်ဒီးအလဲၤထီၣ်လဲၤထီဒိၣ်မးလၢတစိၤအပူၤကွံာ်န့ၣ်မး ဘၣ်ဆၣ်သနာ်က့ခဲခါအံၤန့ၣ် ကီၢ်ဝဲအံၤန့ၣ် ပှဲၤဒီးတၢ်ဖှီၣ်တၢ်နး တၢ်ကီတၢ်ခဲ တၢ်ဆူၣ်မဲာ်ကဲမဲာ် ပှၤစံၣ်တၢ်ဒုးအဂၤလၢအကကွဲၢ် လၢထံဆၢကီၢ်ဆၢသ့ၣ်တဖၣ်န့ၣ် အိၣ်ဂၤလၢအကလီၢ်တဲဝဲဒၣ် ดังนั้น กองทัพควรออกจากการเมือง และกลับไปทำหน้าที่ปกป้องประเทศ ภายใต้รัฐบาลพลเรือน โฆษก KNU กล่าว အဃိသတးဒီးန့ၣ် တဲဝဲဒၣ် တၢ်လၢသုးန့ၣ် ကြၢးဘၣ်လၢကဘၣ်ဟးထီၣ်ကွံာ် လၢထံဂ့ၢ်ကီၢ်ဂ့ၢ် မၤဘံဘူသုသးတဂ့ၤ. သုတၢ်ဖံးတၢ်မၤန့ၣ်ဒီး ခီပညီသုဘၣ်က့ၤ ကဟုကယာ်ဒီသဒၢထံကီၢ်ဒီး က့ၤမၤကွံာ်သုမူသုဒါ လၢတၢ်တခါန့ၣ်ခီ ဟဲမၤဘံဘူဒီး အဝဲဒၣ် ထံဂ့ၢ်ကီၢ်ဂ့ၢ်တဂ့ၤ. အဝဲန့ၣ်ဒီး ပဒိၣ်တီနံၤန့ၣ် အဝဲစံးဝဲဒၣ်ကကန့ၣ် ဝံၤဘျီန့ၣ် အဝဲတဲကဒီးဝဲဒၣ်ကကအံၤ ပဒိၣ်စီၤတီနံၤ กล่าวว่ารัฐธรรมนูญพม่าปี 2551 มอบอำนาจให้ทหารพม่ากองทัพอย่างถาวร เป็นสิ่งที่ไม่สามารถยอมรับได้ တဲဝဲဒၣ်လၢပဒိၣ်တီနံၤတဲကဒီးဝဲဒၣ်ပယီၤ အတၢ်ဘျၢ 2008 န့ၣ်ဒီး မ့ၢ်ဝဲဒၣ် တၢ်ဘျၢတဘ့ၣ်လၢဟ့ၣ်ဝဲဒၣ် ပယီၤသုးသ့ၣ်တဖၣ်တၢ်စိတၢ်ကမီၤ အဃိသတးဒီးန့ၣ် မ့ၢ်တၢ်ဂ့ၢ်တခါလၢပဝဲဒၣ်ပတူၢ်လိာ်အီၤတသ့ဘၣ်. จำเป็นต้องจัดทำรัฐธรรมนูญสาธารณรัฐประชาธิปไตยฉบับใหม่ အဃိသတးဒီးန့ၣ် တဲဝဲဒၣ် အလီၢ်အိၣ်လၢ ပကဘၣ်ဒုးအိၣ်ထီၣ်ဝဲဒၣ် လံာ်တၢ်နဲၣ်လီၤလၢအသီ ကဘၣ်မ့ၢ်ဝဲဒၣ် ပကတဲကလဲၣ်ခီလဲၣ်လၢ federal အဂီၢ် ကဘၣ်ကွဲးထီၣ်ဝဲဒၣ်လၢအသီ ပှၤကိးနီၢ်ဂၤဒဲး ကဘၣ်အိၣ်ဒီးတၢ်ခွဲးတၢ်ယာ်လၢကဘၣ်ကွဲးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢအံၤန့ၣ် ဝံၤဘျီန့ၣ် ဒုးအိၣ်ထီၣ်တၢ်ဃုထၢလၢအသီ အန့ၣ်ဘၣ်န့ၣ် တဲဝဲဒၣ် ဒ်သိးဒီးပကန့ၢ်ဘၣ် ပှၤလၢဘၣ်တၢ်ဃုထၢအီၤလၢအဟဲလၢကမျၢၢ်နီၢ်နီၢ် สุดท้าย กระบวนการยุติธรรม ผู้ที่เกี่ยวข้องกับการใช้ความรุนแรงต่อประชาชน จะต้องไม่มีข้อยกเว้น အဃိသတးဒီးန့ၣ် တဲဝဲဒၣ်ပှၤလၢ အသူတၢ်ဆူၣ်မဲာ်ကဲၤမဲာ်ဒီးပှၤသဝီဖိသ့ၣ်တဖၣ်န့ၣ် ကဘၣ်ဒိးတၢ်စံၣ်ညီၣ်အီၤကိးဒံကိးဂၤဒဲးလီၤ. တၢ်အၢၣ်လီၤတခါအံၤန့ၣ် မၤပိာ်ထွဲမ့ၢ်တန့ၢ်ဘၣ်န့ၣ်ဒုး တဲဝဲဒၣ်လၢ ပကတဲတ့ၢ်မးလၢ เราจะยังคงดำเนินการต่อสู้ในทุกมิติ တၢ်အၢၣ်လီၤတခါအံၤ မၤသကိးပိာ်ထွဲမ့ၢ်တန့ၢ်ဘၣ်န့ၣ် ပမ့ၢ်ဘၣ်ဒုးဒီးပကဒုးဒံးဆူမဲာ်ညါကွ့ၢ်ကွ့ၢ် န့ၣ်လီၤ. လၢတၢ်သုးတကပၤမ့ၢ်ဂ့ၤ လၢထံဂ့ၢ်ကီၢ်ဂ့ၢ်တကပၤမ့ၢ်ဂ့ၤ ပကမၤအီၤထုးထုးဆူမဲာ်ညါန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်ကန့ၣ် အိၣ်ထဲတကဲးန့ၣ်နၤ အဝဲတဲဝဲဒၣ် ส่วนกรณีที่นายเสศักดิ์ พงษ์เกตุแก้ว รองนายกรัฐมนตรีและรัฐมนตรีกระทรวงการต่างประเทศ พร้อมคณะได้เข้าคารวะพลเอกมินอ่องหล่าย ประธานาธิบดี ณ กรุงเนปิดอว์นั้น တဲဝဲဒၣ်ဘၣ်ဃးဒီး အဝဲဒၣ် เสศักดิ์ พงษ์เกตุแก้ว ကီၢ်ကၠီၣ်တဲၣ်ထံဂုၤကီၢ်ဂၤဝဲၤကျိၤခိၣ် ဒီးအဖွဲ့အစည်းသ့ၣ်တဖၣ် လဲၤပာ်ဖျါထီၣ်တၢ်သးခုဃုာ်ဒီး မင်းအောင်လှိုင် လၢ နေပြည်တော် န့ၣ် တၢ်ဂ့ၢ်တခါအံၤန့ၣ် ပဒိၣ်တီနံတဲဝဲဒၣ်ကကအံၤ อยากให้ย้อนดูบทเรียนจากประเทศอินโดนีเซียเมื่อปี 2540 ที่กองทัพค่อยๆ ถอนตัวจากการเมือง จนเกิดการเปลี่ยนผ่านสู่ประชาธิปไตย ในขณะที่พม่าแม้จะเป็นสมาชิกอาเซียนมากว่า 30 ปี ก็ไม่เคยปฏิบัติตามหลักการ အဝဲတဲဝဲဒၣ်ဒ်အံၤ နဘၣ်က့ၤကွၢ်ကဒါက့ၤလၢ Indonesia လၢနံၣ် ခီနီ 40 50 60 လၢပူၤကွံာ် 28 နံၣ်န့ၣ် တဲဝဲဒၣ်ဖဲန့ၣ်န့ၣ် Indonesia န့ၣ်ဒီး အဝဲဒၣ်အသုးမုၢ်သ့ၣ်တဖၣ်န့ၣ် စးထီၣ်ထုးဖးကွံာ်အသးဒီး ထံဂ့ၢ်ကီၢ်ဂ့ၢ် ဝံၤဘျီန့ၣ်ဒီး အထံအကီၢ်န့ၣ်ဒီး တၢ်ဆီတလဲအိၣ်ထီၣ်ဝဲဒၣ် မ့မ့ၢ်လၢပယီၤန့ၣ် တဲဝဲဒၣ်အကဲ ASEAN အ member အနံၣ် 30 လံ ဘၣ်ဆၣ်သနာ်က့ဒီး တမၤပိာ်ထွဲ တၢ်နဲၣ်လီၤနီတထံၣ်ဘၣ် ဝံၤဘျီန့ၣ်ဒီး และยังสร้างปัญหาอย่างต่อเนื่อง ဒုးကဲထီၣ်တၢ်ကီတၢ်ခဲလၢ ASEAN ထံကီၢ်အဂီၢ်ထီဘိလီၤ တဲဝဲဒၣ် ดังนั้นการจะดึงพม่ากลับสู่อาเซียนอีกครั้ง ต้องพิจารณาอย่างรอบคอบ และเรียนรู้จากอดีต အဃိသတးဒီးန့ၣ် နကကွံနုာ်ကဒါက့ၤပယီၤ လၢကဟဲဝဲနုာ်ကဒါက့ၤလၢ ASEAN ကီၢ်စၢဖှိၣ်တဘျီဒီးန့ၣ် ဆိကမိၣ်အီၤမ့ၢ်ထံ ဘၣ်မနုၤအဃိသတးလဲၣ် တၢ်ဖံးလိမၤလိလၢအပူၤကွံာ်လၢပယီၤမၤဝဲဒၣ်န့ၣ် အိၣ်တ့ၢ်ဖျါချၢကလာ်လီၤ. ပှၤဝဲအံၤခီပညီ အဲၣ်ဒိးစံးဝဲဒၣ်လၢ နနာ်အီၤတသ့ဘၣ်. ပှၤဝဲအံၤန့ၣ် တကြၢးဘၣ်လၢနကဘၣ်ပာ်လၢနဖှဲးစံအကြါ လၢနကရၢအပူၤဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝံသးစူၤနီၢ်ကီၢ်တၢ်ကွဲးတခါဖးထီညါ, ဒီးယမ့ၢ်တဲအါယၤပာ်ယၤဒ်ဘၣ်ဒီးကဘၣ်လၢတခီတၢ်ရံညါ, အဃိသတးဒီးန့ၣ်ဒီး ယမၤမ့ၢ်ဖုၣ်တစဲးဖိ, ဒ်သိးဒီးပှၤကွၢ်တၢ်ဖိသ့ၣ်တဖၣ်သုကွၢ်ဘၣ်တၢ်ကစီၣ်တထီတလၢတဂ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ပာ်ဖျါထီၣ်ဖးထီတခါ လၢပဒိၣ်တီနံပာ်ဖျါထီၣ်ဝဲဒၣ်ဘၣ်ဃးဒီးပယီၤ အတၢ်ကွဲမုာ်ဝဲဒၣ် ကလုာ်ဒူၣ်သ့ၣ်တဖၣ်လၢကက့ၤမၤသကိးတၢ်ပတုာ်တၢ်ခး က့ၤမၤသကိး NCA ပဒိၣ်တီနံရဲၣ်နဲၣ်ထီၣ်န့ၢ်ကဒါက့ၤအီၤ, ဘၣ်မနုၤတၢ်ဒုးလီၤ တၢ်ဂ့ၢ်ကဲထီၣ်သးကန့ၣ်ကန့ၣ်ကန့ၣ်လၢအပူၤကွံာ်န့ၣ်ဒီး ဘၣ်မတၤဒုးဃိလဲၣ် ပတမၤ NCA လၢၤဘၣ်, ပှၤလၢအမၤကမူးမၤကမၣ် NCA န့ၣ် တမ့ၢ်ပှၤဘၣ် မ့ၢ်ဒၣ်ပယီၤလီၤ ကဲကန့ၣ်မး ဖဲကွဲမုာ်နၤခါ ဟဲခးလီၤနၤတုၤတုၤလီၤ. အဃိသတးဒီးန့ၣ် တၢ်တီတၢ်လိၤဟးထီၣ်လၢပယီၤအထးအကိာ်ပူၤတအိၣ်နီတမံၤဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.